ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တၢ်ဆၢကတီၢ်ဘၣ်ကဒီးလံလၢကဘၣ်ဟဲပာ်ဖျါထီၣ်ပှၤလၢအမၤစၢၤတၢ်သ့ၣ်တဖၣ်အမံၤအသၣ်န့ၣ်လီၤ. တမၤလၢာ်တၢ်ဆၢကတီၢ်ဘၣ်. ပှၤတိခိၣ်တဂၤလၢတနံၤညါအံၤန့ၣ်နီၤ သူဝဲဒၣ်အ Facebook မံၤလၢ မူမူစ့, မူမူစ့ ဘၣ်ဆၣ်သနာ်က့ဒီးန့ၣ် ပှၤလၢအဆှၢတၢ်န့ၣ် အမံၤဝဲဒၣ်လၢ Cherry အိၣ်ဝဲဒၣ်လၢကီၢ် Netherlands အဝဲအံၤန့ၣ်ဒီး ပကတဲတ့ၢ်မးလၢ surprise ဖးဒိၣ်ညါ ပတနၢ်ဟူကြီဘၣ်လၢကီၢ်အဝဲအံၤ ပှၤကညီလၢအိၣ်ဖဲန့ၣ် ဆှၢဃီၤတၢ်မၤဘူၣ်ဘၣ်အဃိသတးဒီး လၢယနီၢ်ကစၢ်ဒၣ်ယဲ ယသူၣ်ပိၢ်သးဝးဒီးယသးခုဒိၣ်မးန့ၣ်လီၤ. ဒ်သိးလၢညါတဘျီ ပှၤလၢအမၤစၢၤပှၤအိၣ်တဂၤစ့ၢ်ကီးလၢကီၢ် New Zealand ပတနၢ်ဟူဘၣ်နီတဘျီစ့ၢ်ကီးဘၣ်. အဃိသတးဒီးအဝဲန့ၣ်ဒီးတနံၤညါအံၤ ဟဲဝဲဒၣ်လၢ Netherlands ဒီးဆှၢဃီၤဝဲဒၣ်စ့ခဲလၢာ်န့ၣ် 170,042 ဘးဒီး 89 စတၢၣ်, 170,042 ဘးဒီး 89 စတၢၣ်, ဆှၢသကိးဝဲဒၣ်ပှၤဒူၣ်ဖိထၢဖိခဲလၢာ်န့ၣ် သၢဒူၣ်နီၤ, တၢတဒူၣ်န့ၣ် ဒွ့ဒွ့ မၤစၢၤဝဲဒၣ်လီၤလၢလၢစ့ယိၤန့ၣ် 34,000 ပီၢ်, ဒီးခံဒူၣ်တဒူၣ်န့ၣ် ဝ့နဲၣ် ဒီးအမိၢ် မၤစၢၤဝဲဒၣ်လီၤလၢလၢစ့ယိၤန့ၣ် 51,000 ပီၢ်, ဒီးသၢဒူၣ်တဒူၣ်န့ၣ် Cherry ဒီးအမၢ Cherry ဒီးအမါ မၤစၢၤဝဲဒၣ်လီၤလၢလၢစ့ယိၤန့ၣ် 85,000 ပီၢ်န့ၣ်လီၤ. အဃိသတးဒီး အဝဲဒၣ်မၢလီၤဃာ်ယၤလၢတဲဝဲဒၣ် မၢဟ့ၣ်လီၤမၤစၢၤလၢအံးထူထၣ်အဂီၢ်န့ၣ် 150,000, အဃိသတးဒီး 150,000 န့ၣ် ယသွီနုာ်ဃီၤလၢ အဝဲ KTG အ bank account ပူၤဝံၤလံ ဒီးယပျးဝဲတၢ်အုၣ်သးဝံၤလံစ့ၢ်ကီးန့ၣ်လီၤ. ဒီးအိၣ်တ့ၢ်က့ၤဝဲဒၣ် 20,042 ဘး ဒီး 89 စတၢၣ်န့ၣ် အဝဲဒၣ်ဟ့ၣ်လီၤယၤ သိပှ့ၤချါပှ့ၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. မၤသးယတၢ်ဖံးတၢ်မၤတအိၣ်ဘၣ်ဒ်အံၤဒီး ကဲထီၣ်တၢ် ပကတဲတ့ၢ်မးတၢ်ဆိၣ်ဂ့ၤလၢယဂီၢ်ဖးဒိၣ်တခါညါ, တၢ်ဘျုးဒိၣ်မးလီၤနီၤ. အဝဲန့ၣ်မ့ၢ်တၢတဒူၣ် ခံဒူၣ်တဒူၣ်န့ၣ် အဝဲအံၤန့ၣ် သူဝဲဒၣ် Facebook မံၤလၢ မြဆွေ, မြဆွေ ဆှၢဃီၤဝဲဒၣ်စ့န့ၣ်လၢ MoneyGram, ဒီးမြဆွေ န့ၣ် အိၣ်ဝဲဒၣ်လၢကီၢ်အမဲရကၤ, ဆှၢဃီၤဝဲဒၣ်စ့ခဲလၢာ်န့ၣ် 97,046 ဘးဒီး 56 စတၢၣ်, 97,046 ဘးဒီး 56 စတၢၣ်, ဒီးအဝဲဒၣ်ဆှၢသကိးဝဲဒၣ် ပှၤဒူၣ်ဖိထၢဖိသ့ၣ်တဖၣ်န့ၣ် ခဲလၢာ်န့ၣ် သၢဒူၣ်နီၤ, တၢန့ၣ် ဒ့ခွါဖိအပၢ်နီၤ မၤစၢၤဝဲဒၣ် 50, 50 န့ၣ်လၢ dollar နီၤ, ခံဒူၣ်တဒူၣ်န့ၣ် ပဒဲဝါမိၢ် မၤစၢၤဝဲဒၣ် 11 ဘးလၢ US dollar, သၢန့ၣ် ယၤ အခီပညီ မြဆွေ, မြဆွေ ဒီးအပှၤဟံၣ်ဖိဃီဖိန့ၣ် မၤစၢၤဝဲဒၣ် အဝံသးစူၤတၢ်တခါအံၤတကွဲးဘၣ်ဘၣ်, ဘၣ်ဆၣ်န့ၣ်ဒီးပာ်ဖှိၣ်စ့ခဲလၢာ်န့ၣ် လီၤလၢဝဲဒၣ်လၢစ့ယိၤန့ၣ် 97,046 ဘးန့ၣ်လီၤ. အဃိသတးန့ၣ် အဝဲဒၣ်မၢလီၤဃာ်ယၤလၢ မၢဟ့ၣ်လီၤလၢအံးထူထၣ်အဂီၢ်န့ၣ် 85,000 ပီၢ်, အဃိသတးဒီးတၢ် 85,000 ပီၢ်န့ၣ် ယသွီနုာ်အီၤလၢ KTG အ bank account ပူၤဝံၤလံစ့ၢ်ကီးန့ၣ်လီၤ. အိၣ်တ့ၢ်ဝဲဒၣ် 10,046 ဘး ဒီး 56 စတၢၣ်န့ၣ် အဝဲဒၣ်ဟ့ၣ်လီၤယၤန့ၣ်လီၤ. အဝဲဒီးကစၢ်ယွၤအဘျုးကဒီးတဂၤကဒီးလံနီၤ, တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲဒၣ် မြဆွေ အံၤန့ၣ် အဝဲဒၣ်အိၣ်ဝဲဒၣ်လၢတၢ်လီၢ်, တၢ်လီၢ်န့ၣ် Pasco, Washington, တၢ်လီၢ်လၢ Pasco, Washington န့ၣ်လီၤ. အဝဲန့ၣ်မ့ၢ်ခံဒူၣ်တဒူၣ်လၢတနံၤညါအံၤ တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. ဒီး သၢဒူၣ်တဒူၣ် အကတၢၢ်တဒူၣ်လၢတနံၤညါအံၤန့ၣ် သူဝဲဒၣ် Facebook န့ၣ်မ့ၢ်လၢ ဒါအဲၣ်, ဒါအဲၣ်န့ၣ် အိၣ်ဝဲဒၣ်လၢ Utica, NY, ဆှၢဃီၤဝဲဒၣ်စ့လၢ MoneyGram နီၤ, ခဲလၢာ်န့ၣ် 188,083 ဘး ဒီး 96 စတၢၣ်, 188,083 ဘးဒီး 96 စတၢၣ်, အဝဲဒၣ်ဟ့ၣ်သကိးဝဲဒၣ်ပှၤခဲလၢာ်န့ၣ် ဃုဒူၣ်နီၤ, တၢန့ၣ် တံဒါအဲၣ်ဒီးအပှၤဟံၣ်ဖိ 250 လၢ dollar နီၤ, ခံန့ၣ် ဖိအဲၣ်ဒီးအပှၤဟံၣ်ဖိ တပီၢ်, သၢန့ၣ် ဒါရ့ဒီးအပှၤဟံၣ်ဖိန့ၣ် 50, လွံၢ်န့ၣ် ဘျူးမ့ၣ် ဒီးအပှၤဟံၣ်ဖိ ဒီးအပှၤဟံၣ်ဖိန့ၣ် 50, ဒီးဃုန့ၣ် ဂ့ၤဝါ မၤစၢၤဝဲဒၣ် 20, ဒီးအဝံသးစူၤယဲၢ်, ဂ့ၤဝါမၤစၢၤဝဲဒၣ် 20, ဒီးဃုန့ၣ် ပှၤလၢတအဲၣ်ဒိးပာ်ဖျါအမံၤဘၣ်တဂၤ မၤစၢၤဝဲဒၣ်တပီၢ် 50 လၢ dollar န့ၣ်လီၤ. ဒီးပာ်ဖှိၣ်ဝဲဒၣ်ခဲလၢာ်န့ၣ် လီၤလၢဝဲဒၣ်လၢစ့ယိၤဒ်သိးဒီးယတဲမုၢ်ကီၢ်န့ၣ် 188,083 ဘးဒီး 96 စတၢၣ်, ဒီးအဝဲဒၣ်မၢလီၤဃာ်ယၤလၢမၢဟ့ၣ်မၤစၢၤလၢအံးထူထၣ်အဂီၢ်န့ၣ် 170,000 တီတီ, အဃိသတးန့ၣ် 170,000 န့ၣ် ယသွီနုာ်ဃီၤလၢ အဝဲ KTG အ bank account ပူၤဝံၤလံန့ၣ်လီၤ. အိၣ်တ့ၢ်က့ၤဝဲဒၣ် 1883 စတၢ်န့ၣ် အဝဲဒၣ်ဟ့ၣ်လီၤယၤ လၢယတၢ်လဲၤတၢ်ကျဲက့ၤသိၣ်ပှ့ၤချါပှ့ၤန့ၣ်လီၤ. ကစၢ်ယွၤအဘျုးကဒီးလံ. အဃိသတးဒီးအဝဲန့ၣ်မ့ၢ်ပဒီပုၢ်ဝဲၢ်သၢဒူၣ် လၢတဟါညါအံၤလၢအဲၣ်ဒိးဟဲပာ်ဖျါထီၣ်အမံၤအသၣ်န့ၣ်လီၤ. ဒီးတနံၤညါပစ့မၤဘူၣ်ခဲလၢာ်ပပာ်ဖှိၣ်န့ၣ် လၢပှၤသၢဒူၣ်ဆှၢဃီၤဝဲဒၣ်န့ၣ် 405 ပီလၢစ့ယိၤနီၤ. ဒီးပပာ်ဖှိၣ်ကဒီးဖဲမဟါန့ၣ် 775,545 ဘး ခဲလၢာ်န့ၣ် ပဒိးန့ၢ်ဘၣ်ဝဲဒၣ်တၢ်မၤဘူၣ်လၢတဝီညါအံၤန့ၣ် 18,845 ဘး, 18,845 ဘးန့ၣ်လီၤ. အဝဲအံၤန့ၣ်မ့ၢ်ပှၤသူၣ်ဂ့ၤသးဝါ ပှၤသူၣ်အိၣ်သးအိၣ်သ့ၣ်တဖၣ် လၢအဆှၢဃီၤတၢ်မၤစၢၤလၢတဘျီညါအံၤန့ၣ်လီၤ. ယနာ်လၢတၢ်ထံတၢ်တီအကစၢ် ယွၤလၢအမူဝဲတဂၤ ကဆိၣ်ဂ့ၤဆိၣ်ဝါက့ၤသု ကိးနံၣ်နီၢ်ဂၤဒဲးန့ၣ်တက့ၢ်. ကတိၤပာ်ဖျါဆိပယပှဲၤအံၤလီၤ. တၢ်ဘျုးလီၤ.